အဲၣ်ဒိးတဲန့ၢ်သုတၢ်ကစီၣ်လၢအမ့ၢ်ဝဲ ဘူၣ်သိၣ်ကီၢ်ဆၣ်မဲာ်ပြံးကရိအပူၤနီၤ, ပမၤန့ၢ်တၢ်ကစီၣ်လၢအမ့ၢ်ဝဲဒၣ် သုး 1014 သုးရ့ၣ်ခိၣ်ပိာ်မီၤဆံးလၢအဝဲတဲဝဲဒၣ်လၢ အပှၤလၢအအိၣ်ဝဲဖဲမဲာ်ပြံးကရိသ့ၣ်တဖၣ် မဲာ်ပြံးတၢ်လီၢ်သ့ၣ်တဖၣ်, ဒီးတဲဝဲဒၣ်လၢတၢ်ကိၢ်ထီၣ်အံၤန့ၣ်နီၤ ဒီးဒ်အမ့ၢ်ဝဲဒၣ် အဝဲသ့ၣ်အဒဲန့ၣ် ဒ်အသးအိၣ်ပယီၤ အသးလီၤပယီၤဒီးမၤပယီၤတၢ်ဃိသတးဒီး ဖဲန့ၣ်အဝဲသ့ၣ်ကတိၤပျံၤကတိၤဖုးဝဲဒၣ် ပှၤထံၣ်ထီၣ်ခံသဝီသ့ၣ်တဖၣ်လၢတၢ်ကတိၤလၢအမ့ၢ်ဝဲဒၣ် ပိာ်မုၣ်ပိာ်မၢၤလၢအအိၣ်လၢထံၣ်ထီၣ်ခံသ့ၣ်တဖၣ်န့ၣ် မၢအဆဲးဃာ်ဝဲဒၣ် ကသံၣ်ဒီသဒၢဖိသၣ်နီၤ, အခီပညီန့ၣ် ကဲဝဲဒၣ် သရေတၢ်စ့နီၤ, အခီပညီန့ၣ် တဲဝဲဒၣ် သရေတၢ်စ့န့ၣ် အဝဲအဲၣ်ဒိးတဲဝဲလၢ ဆဲးဃာ် မုၣ်ကနီၤဖိသ့ၣ်တဖၣ်န့ၣ် ဆဲးဃာ်နီၤ လၢ 3 လါတီၢ်ပူၤနီၤ အဝဲသ့ၣ်ကဟူးကဂဲၤဝဲနီၤ, အဃိန့ၣ် ဒီးမ့ၢ်ဒၣ်ပှၤကညီဒီး ကတိၤထီၣ်တၢ်ဒုးလီၤဂာ်လၢဆၣ်ဖိကီၢ်ဖိနီၤ, မ့ၢ်တဲဒၣ်တၢ်ကတိၤလၢဒီးပှၤသ့ၣ် ပတဲလၢပအဲၣ်အဝဲသ့ၣ် ပအဲၣ်အဝဲသ့ၣ်ဘၣ်ဆၣ်သနာ်က့ ပတဲဖဲလဲၣ်တတဲဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် အတၢ်ကတိၤန့ၣ် လီၤဂာ်ဆၣ်ဖိကီၢ်ဖိ ဒီးလီၤဂာ်လၢပှၤတၢ်သ့ၣ်ညါတအိၣ်ဘၣ်နီၤ BGF သ့ၣ်တဖၣ်န့ၣ်, အဃိန့ၣ်ဒီးခဲအံၤန့ၣ်အါန့ၣ် ပမၤန့ၢ်တၢ်ကစီၣ်တၢတပတီၢ်ဒ်န့ၣ်နီၤ, အဃိဒီးလၢတနံၤညါ 16 သီ တလါဖဲ 2021 နံၣ် ဖဲမဲာ်ပြံးသဝီနီၤ, BGF 1014 အစခန်း အိၣ်စ့ၢ်ကီးအိၣ်သူၣ်လီၤသးလၢ အဝဲ ဘူၣ်သိၣ်ကီၢ်ဆၣ်ပူၤ 1014 သုးရ့ၣ်ခိၣ်ပိာ်မီၤဆံးစ့ၢ်ကီး, ဒီး BGF အသုးကလၢၤလၢအအိၣ်သူၣ်လီၤသးဖဲမဲာ်ပြံးတၢ်လီၢ်သ့ၣ်တဖၣ်န့ၣ် တၢ်လီၢ်အံၤန့ၣ် တနံၤညါအံၤ ဖဲဟါခီ 2 နၣ်ရံၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ထီၣ်ဒီးသ့ကွံာ်ဟံးက့ၤန့ၢ်က့ၤအတၢ်လံနီၤ, အဃိန့ၣ် ပသ့ၣ်ညါဘၣ်လၢ ခီဖျိလၢအဝဲသ့ၣ်အီၤဒီးတပာ်လုၢ်ပာ်ပှ့ၤဝဲဒၣ်အကညီဒီကလုာ်ဘၣ်, ဒီးတပာ်လုၢ်ပာ်ပှ့ၤစ့ၢ်ကီးကညီဒီကလုာ်အသုးဘၣ်, ဒီးကညီဒီကလုာ်အသုးလၢအအိၣ်လဲၤလီၤဖဲတၢ်လီၢ်သ့ၣ်တဖၣ်န့ၣ် အဝဲသ့ၣ်လူၤဃိၣ်လူၤခးလူၤဃု အဃိဒီး ခဲခဲအံၤခီဒီး ဘၣ်တၢ်ထီၣ်သ့ကွံာ်အတၢ်လံ, ဒီးဘၣ်တၢ်ခးန့ၢ်က့ၤတၢ်ဒီးတၢ်ဒွဲၣ်အူကွံာ်အတၢ်လံ ဖဲဟါခီ တနံၤညါအံၤဟါလီၤခီ 2 နၣ်ရံၣ်နီၤ, ဒီးမ့မ့ၢ်လၢပပှၤလၢကညီတၢ်ထူၣ်ဖျဲးသ့ၣ်တဖၣ်ဒီး တၢ်ဘၣ်ဒိဘၣ်ထံးအိၣ်စ့ၢ်ကီးဝဲတဆံးတက့ၢ်, ဒီးမ့မ့ၢ်လၢ BGF ဘၣ်ဒီးဘၣ်တၢ်ဖီၣ်န့ၢ်အီၤန့ၣ် ပသ့ၣ်ညါဘၣ်ပၣ်ဃုာ်ဝဲဒီး ပသ့ၣ်ညါဘၣ်စ့ၢ်ကီးတနီၤန့ၣ်လီၤ. အဃိဘၣ်ဆၣ်တၢ်ကစီၣ်လီၤတံၢ်လီၤဆဲးလၢအသံတၢ်သံဒီးတၢ်ဘၣ်ဒိဒီး ပတမၤန့ၢ်လီၤတံၢ်လီၤဆဲးခဲလၢာ်ဘၣ်. မ့ၢ်မၤန့ၢ်လီၤတံၢ်လီၤဆဲးဒီး ပကဒုးသ့ၣ်ညါက့ၤသုလၢသီတဘျီန့ၣ် မ့ၢ်ပတၢ်ဒုးသ့ၣ်ညါန့ၣ်လီၤ. တၢ်ဘျုးလၢသုဒိကနၣ်ဖိၣ်ဃဲကီၢ်သူလ့ၤတၢ်ကစီၣ်အံၤန့ၣ်လီၤ. တၢ်ဘျုး.